ယတဘၣ်လဲၣ်, လဲၣ်, အဆိၣ်ကဲ, ယတဘၣ်လဲၣ်. အိၣ်တဂၤဒံးဧါ, အိၣ်တဂၤလၢ အပျံၤတၢ်ဒိကိဒူစ့ၢ်ကိးန့ၣ်န့ၣ်, ပာ်လံ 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 ပာ်လံ.